တံၢ်နဲၣ်နၤ အကိးနမံၤဒ်လဲၣ်, နဲၣ်နၤ, လၢ မူဒါအီၤန့ၣ် ဃဲဒဲကရူၢ်ခိၣ်, မ့ၢ်မ့ၢ်မ့ၢ် ဒီးတံၢ်နဲၣ်နၤ, တံၢ်ယၤ, ယမၤတၢ်လၢဘၣ်ဃးလၢနီၢ်သးတပၤလီၤ, လၢ တကီၢ်ဒဲးတၢ်မၢလီၤ. ခဲအံၤန့ၣ် ဒ်သိးဘၣ်ဃးလၢ ဖိသၣ်ဖိတဂၤဃ့ၢ်မှံဟးဖျိးအဂီၢ်ဒီး လၢစီၤဒီးသူမွဲ အဝဲအိၣ်လၢ Minnesota အတၢ်မၤစၢၤ သရၣ်ခုၣ်ဆၢသ့ၣ် သရၣ် Jesse သ့ၣ် သရၣ်တီကလုာ်မူသ့ၣ် အတၢ်တိစၢၤမၤစၢၤဖီခိၣ် သုအဲၣ်ဒိးပာ်ဖျါထီၣ်သုတၢ်ထံၣ်အိၣ်တမံၤမံၤဧါ. အဲၣ်ဒိးပာ်ဖျါထီၣ်ပတၢ်ထံၣ်အီၤဒၣ်ကဲထီၣ်ဒ်သိးပကရူၢ်အီၤဒီး ပှၤဃ့ၢ်မှံဟးဖျိးလၢဒူသဝီအဆိအချ့ဒီး ကဃ့ၢ်ဝဲလၢသဝီလွံၢ်ဖျၢၣ်ယဲၢ်ဖျၢၣ်ဘျီဒီး တုၤလၢလီၢ်ခံကတၢၢ်ဒၣ် ကဘီယူၤဟဲခးလီၤ ပှၤဃ့ၢ်ဒုးပမ့ၢ်တဲ ပှၤဃ့ၢ်မှံလၢဃဲဒဲကရူၢ်ဒီဘ့ၣ်နာ်က့ ပှၤဃ့ၢ်မှံလီၤဒီးကရူၢ်အဂၤနာ်က့ဒီး ပှၤဃ့ၢ်မှံဂီၤလီၤမးလီၤလၢ ပတဲဘၣ်ကလၢဃဲဒဲကရူၢ်တဘ့ၣ်န့ၣ် ပှၤဃ့ၢ်မှံဒီဘ့ၣ်လီၤ. ဘျီဒီးတၢ်တိစၢၤမၤစၢၤလၢဒ်သိး ပှၤဟီဒီး ပှၤဒ်သိးပအိၣ်မူအိၣ်ဝဲကသ့ ပမူကသ့လဲၤကန့ၢ် ပကီၢ်ကူအီၤလၢအဂီၢ် တၢ်တိစၢၤမၤစၢၤဒ်သိး ပပုၢ်ပဝဲၢ်လၢအအိၣ်ထံချၢကီၢ်ချၢ ကဲမၤတံၤမၤသကိးဒီးပှၤဒီး က့ၤပှၤတၢ်ဒ်ဒၣ် ပစံးဘျုးစံးဖှိၣ်ဘၣ်အီၤလီၤ. ဒီးကဲထီၣ်ပလဲၤကန့ၢ်က့ၤကန့ၢ်မး နီၢ်နီၢ်ဝဲဒၣ် ပအဲၣ်ဒိးတဲအီၤန့ၣ်န့ၣ် ပယီၤဒံးဒၣ် မ့ၢ်တအိၣ်လၢၤလၢပလီၢ်ကဝီၤဒီး တၢ်တိစၢၤမၤစၢၤဒ်ဒ်ဒ်နီၢ်ကီၢ်တခွဲဂီၢ် ပမၤ ပတလိၣ်ဘၣ်ဝဲထဲန့ၣ်ဘၣ်. မ်ပယီၤအိၣ်လၢပလီၢ်ကဝီၤဒံးဒီး တၢ်တိစၢၤမၤစၢၤလၢပစံးဘျုးဘၣ်အီၤလီၤ. ဖးဒိၣ်လီၤ. တံၢ်နဲၣ်နၤ အဃိန့ၣ် ယစံးဘျုးဘၣ်က့ၤ ဖိပလံၤလၢတိစၢၤမၤစၢၤပှၤသ့ၣ်တဖၣ်ဒ်သိးခဲအံၤဒီး ယနီၢ်ကစၢ်လၢယမၤတၢ်လၢတၢ်သးခုကစီၣ်တၢ်မၤလၢ ခီဖျိလၢထံကီၢ်တၢ်အိၣ်သး တၢ်တရံးတၢ်ဒ့ၣ်ဆၢကတီၢ်ဒီးပာ်ပာ်ယၤလၢ ပယီၤကမံးတံာ် လၢဃဲဒဲကရူၢ်ပူၤတဂၤစ့ၢ်ကီး အဃိန့ၣ် အဝဲသ့ၣ်ဒ်သိး သရၣ်တီကလုာ်မူအီၤဒ်ဒီတခွါဒီးယၤလီၤမး. အဃိန့ၣ် အဝဲအီၤဒ်တၢ်ဖံးသကိးမၤသကိး တၢ်ဃုကျဲဃုကပူၤလၢပဝဲ ပတၢ်အိၣ်သးလၢဟီၣ်ကဝီၤဃဲဒဲကရူၢ်ပူၤန့ၣ် တၢ်သးခုဒီးတၢ်စံးဘျုးအီၤ လၢတၢ်ဖံးတၢ်မၤခါဆူညါန့ၣ် မုၢ်လၢ်လၢ ကစၢ်ယွၤကအိၣ်ဃူက့ၤကွၢ်က့ၤအီၤ ဒီးတၢ်ဖံးတၢ်မၤလၢတအိၣ်ပှၤမုၢ်လၢ်သ့ၣ်တဖၣ်န့ၣ် ကကဲထီၣ် လိၣ်ထီၣ်ဝဲခဲလၢာ်ခဲဆ့န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးဒီးတၢ်ဘျုးလီၤ. မ့ၢ်တၢ်ဘျုးလီၤ. မ်န့ၣ်နီၢ်ကီၢ်န့ၣ် ဒ်သိးယတဲလီၤသးခါန့ၣ်န့ၣ် အဒိ မနံၤမုၢ်တခါခါဒီး အဒိ ပကဟ့ၣ်အီၤလၢမနံၤတခါခါဒီးခါန့ၣ် ဘၣ်ဆၣ် မနံၤတခါခါဒီး အဒိပဟ့ၣ်အီၤတၢ်မၤစၢၤဒီး ခါဆူမဲာ်ညါန့ၣ် ဒ်သိးတၢ်ဂီၤသ့ၣ်တဖၣ်န့ၣ် ပှၤကပာ်လုၢ်ပာ်ပှ့ၤဝဲကသ့အဂီၢ်မး. ဘၣ်ဆၣ်န့ၣ် ဆၢကတီၢ်ခဲအံၤဒီး နၤဒီးနဃ့ၢ်ပယီၤက့ၤ, ယၤဒီးယဃ့ၢ်က့ၤလီၤ. ပမၤတသ့ဘၣ်အဃိသတး ပဟဲဟ့ၣ်မၤစၢၤလီၤဒ် ဖဲလၢဂဲၤသးသုးရ့ၣ်ခိၣ်နၢ်အဂ့ၢ်ကျဲဖီခိၣ်မး. တၢ်ဘျုးလီၤ. မနုၤမနုၤ ပှၤကိးနမံၤဒ်လဲၣ်. သစ့အဲၣ်နီၤ. ကၠီတဲလၢ ဘၣ်ဃးဒီးလၢ ခဲအံၤန့ၣ် ဘၣ်ဃးလၢနဒိဝဲဒၣ် ဖိဒိၣ်ခွါဖိတဂၤန့ၣ်အဂီၢ်အဃိသတးန့ၣ် သမူသကိးလၢအိၣ်လၢ Minnesota အမဲရကၤ ကီၢ်စဲၣ်အံၤန့ၣ် အဝဲဟ့ၣ်နၤတၢ်မၤစၢၤမး. အန့ၣ်အဃိသတး နအဲၣ်ဒိးတဲပျးဝဲလၢနဒိတၢ်ဂီၤတဘ့ၣ်န့ၣ် ကဲထီၣ်သးအဂ့ၢ်အကျိၤတစဲးဖိဒီး နတၢ်စံးတၢ်ကတိၤဒီးတၢ်စံးဘျုးစံးဖှိၣ်တစဲးဖိမး. တၢ်ဂီၤတဘ့ၣ် ယဒိအီၤန့ၣ် နီၢ်သိးပာ်သး, ယဒိတၢ်ဂီၤတဘ့ၣ်ဘၣ်တဘ့ၣ်န့ၣ် ယတကွၢ်အံၤဘၣ်, အိၣ်လီၤယဆၢဝံၤဒီးဝံၤလီၤ, လၢခံမး ပှၤက့ၤတီၢ်လီၤက့ၤဝဲယဖျါ ယသးခုစံးဘျုးဘၣ်စ့ၢ်ကီး ဒီပုၢ်ဝဲၢ်လၢအမၤစၢၤ ကိးဒ်န့ၣ်ဘၣ်ဒီး ယသးခုစံးဘျုးအီၤတဒိၣ်မး, မ်ယွၤကအိၣ်ဒီးယွၤကဆိၣ်ဂ့ၤအီၤ, တၢ်လၢအဟ့ၣ်သ့ၣ်တဖၣ် ကဒိးန့ၢ်ဘၣ်က့ၤအါန့ၢ်ဒံးအလီၢ်တဖၣ်စး. တၢ်ဘျုးလီၤ. တံၤန့ၣ်နၤ အကိးနမံၤဒ်လဲၣ်. စီၤတီၢ်ဃဲ, နအိၣ်သဝီလၢပျီၤ, ထူထၣ်နီၤ. နဖိခွါမံၤအီၤ, ဆၣ်ဘျုးဒိၣ်ဧါ. ပှၤလဲၤကွဲးအီၤလၢအိၣ်လၢစီၤတဘၣ်ဘျုးဒိၣ်သ ဆၣ်ဘျုးဒိၣ်နီၤ, အမံၤအီၤဆၣ်ဘျုးဒိၣ်. ခဲအံၤန့ၣ် ဒ်သိးမုၢ်က ပတဲန့ၣ်လၢ ပသကိးအိၣ်လၢ အမဲရကၤ ဒီးအဝဲသ့ၣ်န့ၣ် ဘၣ်ဃးလၢ န့ၢ်ခွါတဂၤအံၤ အတၢ်ဂီၤအဖီခိၣ်န့ၣ် အဝဲသ့ၣ်အီၤန့ၣ် တမ့ၢ်ဝဲဒၣ်လၢတၢ်ပာ်ပနီၣ်ဝဲဒၣ်တၢ်ဂီၤတဘ့ၣ်အလုၢ်အပှ့ၤဘၣ်, မ့ၢ်ဝဲဒၣ်လီၤလၢ တၢ်ဟ့ၣ်မၤလၤကပီၤအီၤ တၢ်လၢတၢ်မၤစၢၤလၢ တၢ်သ့အိၣ်ဒီးပှၤမး, အန့ၣ်အဃိသတးန့ၣ် နအဲၣ်ဒိးစံးဘၣ်အဝဲသ့ၣ်ဒ်လဲၣ်မး. စံးဘၣ်လီၤလၢ အမၤစၢၤ ယဖိတဂၤ မ်ယွၤဆိၣ်ဂ့ၤဘၣ် ဒီးအဂၤမး, အဂၤန့ၣ်အဲၣ်ဒိးတဲတၢ်အိၣ်ဒံးတမံၤမံၤဧါ. အဂၤဒ် ယတဲတဘၣ်လီၤ. တဲတဘၣ်လီၤ. ဒီးဖိသၣ်ဂၤယီၤန့ၣ် ခဲအံၤန့ၣ် ထီၣ်မူကၠိ, ထီၣ်ကၠိဒံး, အိၣ်ပှဲၤနံၣ်လဲၣ်. 5 နံၣ်လံဧါ. 5 နံၣ်ဒ်ထီၣ်မူကၠိ KG နံၣ်လံ. န့ၣ်တၢ်ဘျုးလီၤနီၤ. ခဲအံၤန့ၣ် ပအိၣ်ဒီးကသံၣ်ဒီသဒၢလံ, ဒီးတၢ်ဆၢကတီၢ်ဘူၣ်ထီၣ်ဝဲလၢ ပကဒီသဒၢဘၣ်ပသးဒီး COVID-19 န့ၣ်လီၤ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤလၢတၢ်ကဟ့ၣ်ခီဟ့ၣ်နီၤလီၤကသံၣ်ဒီသဒၢဝဲအံၤန့ၣ် အကတံာ်တာ်တၢ်ဆၢကတီၢ်ဒံး အဃိဒီးသ့ၣ်နီၣ်တြီဆၢသကိး တၢ်ဆါဃၣ်အသးရၤလီၤသးဝဲအံၤ ထီဘိန့ၣ် သုတၢ်ကးဘၢမဲာ် ဖဲလၢနအိၣ်လၢပှၤဂုၤပှၤဂၤအကျါ ဒီးနကဘၣ်သ့ဃုာ်နစုထီဘိ, ဒီးသုကသံၣ်မၤကဆှီစုန့ၣ်လီၤ. တၢ်အိၣ်သးဒုးဟဲဂ့ၤထီၣ်ဝဲလံ, ဘၣ်ဆၣ်သနာ်က့ တဂၤလၢပလီၢ်ကျဲသနၢၣ်ဒၣ်ပဝဲန့ၣ် ပကဘၣ်တြီဆၢသကိးဒံး တၢ်ဆါဃၣ်အသးရၤလီၤသးဝဲအံၤ